သ့ၣ်ညါ. အဃိသတးန့ၣ် ဒ်သိးတၢ်ရဲၣ်တၢ်ကျဲၤလၢ တၢ်မၤကမၣ်တၢ်လီၤမး. အန့ၣ်တဖီၣ်ဒီးသးစးဘၣ်. ပကီၢ်သူလ့ၤဟီၣ်ကဝီၤန့ၣ် တၢ်ဝဲန့ၣ်အိၣ်, ပပှၤကညီဖိန့ၣ်မၤတၢ်န့ၣ်အိၣ်တကးဒံးဘၣ်. လဲၤမၤတၢ်လၢထံအကီၢ်ဂၤ အဒိန့ၣ်လဲၤမၤတၢ်လၢ လဲၤကးလံၣ်အီၣ်ကီၢ်လၢဘီကီၢ်ဧါ မ့ၢ်ပစံးယၤလီၤလၢ အမဲရကၤကီၢ် ကနံၤဒါကီၢ် အီစထြ့လယါကီၢ်န့ၣ်အိၣ် အဝဲန့ၣ်န့ၣ် ဘၣ်ဃးဝဲဒၣ် ဒုးတီၤတၢ်ပနီၣ် ဖံးဘၣ်ခိၣ်တၢ်ပနီၣ် ပျံၤဘီပျံၤသူခိၣ်ကျီၢ်တၢ်ပနီၣ် တၢ်သ့ၣ်တဖၣ်န့ၣ်မ့ၢ်နီၤ ဒီးပာ်ဃုာ်ဝဲဒၣ်ဒီး KNDO နီၣ်တယၢ် အဃိန့ၣ်ဒီး ယဆှၢလီၤလၢ group န့ၣ် သုမ့ၢ်တထံၣ်ဘၣ်န့ၣ် ယကဆှၢန့ၢ်က့ၤသုလၢ အဝဲ personal တဂၤဘၣ်တဂၤစုာ်စုာ်မ့ၢ်နီၤ. မ့မ့ၢ်မ့ၢ် န့ၣ်န့ၣ်ပာ်လၢသုးက့ယလီၢ်လၢခဲလၢာ်လီၤမး ဒီးပတ့အဂၤဖးညါဒ် တၢ်ကီတၢ်ခဲအိၣ်ဒ်လဲၣ် ဒ်သိးဝဲတလိၣ်ဘၣ် အဝဲကွဲးလီၤဝဲဝံၤလံမီၤကျိဖိခံ အဝဲသ့ၣ်သ့ၣ်န့ၣ် ကွဲးလီၤဝဲဒၣ်ဒ် တၢတခါန့ၣ် ကွဲးလီၤဝဲထဲန့ၣ် လံာ်ဘီတဘိန့ၣ်ထဲန့ၣ် ကွဲးလီၤဖဲနကွၢ်ကဒါက့ၤဖဲနမ့ၢ်ကွၢ်န့ၣ် ထံၣ်လီၤမး အဝဲသ့ၣ်သ့ၣ်ကွဲးလီၤဖဲန့ၣ်ခဲလၢာ်လီၤမး. အဝဲယထံၣ်လီၤထဲအဆိလၢ မီကလံပျံၤ အန့ၣ် အယါန့ၣ်ထံၣ်အါလီၤက့ၤလီၤ သုမ့ၢ်ဆှၢလီၤတံၢ်က့ၤကဲဘၣ်သ့ၣ်န့ၣ် ဆှၢန့ၢ်ယၤလံမး. ကျိဖိခံ အဝဲကွဲးလီၤဝဲလၢ မီကလံပျံၤတဘိန့ၣ်ထဲဝဲန့ၣ်ဒီး ဘျီလၢပှၤစိာ်အခွံဘိ ဘျီန့ၣ်ခွံဘိန့ၣ် တဘိန့ၣ် ခံကိးဘျဲၣ်မး ကွဲးလီၤ ဖဲန့ၣ်ဖဲန့ၣ်မ့ၢ်ကွၢ်ဒၣ်ယထံၣ်လီၤမး ယဆိကမိၣ်နကွၢ်လီၤတံၢ်လီၤ ယတဲဘၣ်နၤဘၣ်. ကနၤနီၤ ခရၢစွဲကဒီးလံ ခရၢစွဲကဒီးလံနီၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ အဝဲန့ၣ် ကီၢ်သူလ့ၤ army ယါလံနီၤ တဲသုလံဝံၤလံနီၤ ကီၢ်သူလ့ၤ army ဒ်လၢမၤလီၤဒုန့ၣ် တမၤလၢတၢ်ချၢဘၣ် တဘျီညါဒု မၤတၢ်ကိးပူၤလီၤမ့ၢ်ဧါနီၤ အဝဲခံဝီတဝီဟဲတဲကျၢၤသုနီၤ သ့ၣ်နီၣ်သုးမုၢ်ဒိၣ်တၢ်ထုကဖၣ်နီၤ ပာ်ဖှိၣ်ဝဲသုတၢ်မၤစၢၤဆီၣ်ထွဲနီၤ သုးမုၢ်ဒိၣ်ကအိၣ်တၢ်မၤနၢၤလီၤ တၢ်ဒုးဝဲလီၢ်ခံကတၢၢ်တဘျီလီၤ တနံၤဒီးဆူညါတၢ်ဒုးမနုၤ ကလဲၤဆူၣ်ထီၣ်ကွ့ၢ်ကွ့ၢ်လီၤနီၤ. တမံၤမံၤန့ၣ်ထီၣ်တမံၤ နီၢ်နဟဲက့ၤန့ၣ်ဧါ, အဝဲအါလံတဂၤအံၤ ယအဲၣ်နၤအဃိယအဲၣ်န့ၢ်နၤလီၤ, ယအဲၣ်နၤအဃိယအဲၣ်နၤလီၤ, ယမ့ၢ်သးက့ၣ်နၤ သးတဘျၢနၤန့ၣ် နဘၣ်လံ, အဝဲအါလံ, ယအဲၣ်နၤအဃိယအဲၣ်န့ၢ်နၤလီၤ, လၢပှၤဂၤဒီးယမၤ, ဒိၣ်ယဟဲက့ၤ, တၢ်မၤယါပှၤတဲ အဝဲဖးဘျီဟဲခးဒိ, လၢတနၣ်ရံၣ်ခံနၣ်ရံၣ်, မုၢ်နၤတဘၣ်ကအိၣ်တဲဧါ, ကလဲၤတဂၤအံၤ, တမ့ၢ်ယၤဘၣ်, ဖဲတၢ်လၢနကဒိဧါ, ကဒိထဲဘၣ်, ဒိၣ်ဖဲယအိၣ်ဖဲစဲးထီၣ်ဘၣ်န့ၣ်, ဖဲတၢ်လၢနမၤသ့ဧါ, နမၤမသ့ကအါနမူဒါ, ယတမၤစၢၤတၢ်နီတမံၤဘၣ်, ဒီးခဲကဲနမၤစၢၤမနုၤလီၤ. နတဲတနၣ်ရံၣ်ခံနၣ်ရံၣ်ဟဲခးကျိန့ၣ်, မ့ၢ်ခးကျိလၢလီၤတံၢ်ဖဲန့ၣ်, ဟဲက့ၤခးကျိဘၣ်အံၤ, ပှၤဖိသၣ်တဲပၠးလၢာ်လံ, ကျိဘၣ်လီၤ, ဟဲခးကျိ, ဟဲခးကျိန့ၣ် ယိၤကိၢ်ပှၤန့ၣ် ယိၤကိၢ်ပှၤ, နအိၣ်တၢ်လီၢ်န့ၣ် ကီၢ်ဆီထံး, တၢ်ယိၤကိၢ်ဧါ, ယိၤကိၢ်တဲဘၣ်ပှၤကညီ, နမၤကျိန့ၣ်ခးကျိယိၤကိၢ်ပှၤ, မ့ၢ်ဧါ. ယကဲနကၠီလီၤ, ပှၤကညီန့ၣ် ပတိၢ်လိာ်သးသ့လီၤ, ယကဲလၢနကၠီ, ယကဲလၢလဲၤလီၤ, ဝဲ, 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 ခါတခါ, နမၤတၢ်ဒီး, တကွၢ်ဘၣ်, တကွၢ်ဘၣ်, မ့ၢ်တကွၢ်လၢၤဘၣ်, မ့ၢ်အိၣ်တမုာ်လၢၤဘၣ်, တဘၣ်အံၤသ့လီၤ, အိၣ်တမုာ်လၢၤဘၣ်, တဲမ့ၢ်ဝဲဟဲကးဟဲကးအီၤ, ဘၣ်တဒၣ်န့ၣ်ဧါ, မၤတၢ်ဒီးကွၢ်ယံၤသ့ဒီး, ပအိၣ်ဖဲဒီး ပအိၣ်တၢ်မဲာ်ညါအံၤဒီး, တမံၤမံၤမ့ၢ်ထီၣ်လံဧါ, တမံၤမံၤမ့ၢ်ထီၣ်လံဧါ, အဃိအလီၢ်တဒူၣ်လီၤ, တဒူၣ်လီၤ, တဒူၣ်လီၤတမုာ်ဘၣ်. မ့ၢ်ဧါ, ပမ့ၢ်ပာ်ခူသူၣ်, မ့ၢ်သ့ယီၤနုၢ်, ဘၣ်ယီၤနုၢ်ယၤဒၣ်န့ၣ်, ပကဘၣ်သ့ၣ်ညါအံၤမး, မ့ၢ်ဧါ. လိာ်သးန့ၣ်, ယဲယသးကညီၤ ယသးဘၣ်ဒိဒိၣ်မးလဲၣ်, သိၣ်ဒူလၢအလဲၤခးပယီၤသ့ၣ်တဖၣ် ယတထံၣ်ဟဲက့ၤတဲအါတဲဂီၤလိာ်သးလဲၣ်ဧါ, ပထီၣ်တၢ်အိၣ်ဖှိၣ်မးဒီးအဝဲသ့ၣ်န့ၣ်, ပထီၣ်တၢ်အိၣ်ဖှိၣ်ဒီးအဝဲသ့ၣ် အဝဲသ့ၣ်တတဲအါလိာ်သးဒီး တဲဒၣ်လၢတၢ်အဲၣ်တၢ်ကွံ တဲလီၤနံၤဒၣ်တၢ်တဲ လၢန့ၣ်ပှၤန့ၣ်ဒ်န့ၣ် လၢပှၤဒ်န့ၣ် ပမၤဒ်န့ၣ် ပှၤလဲၤတၢၢ်ပှၤလၢ BGF ပအိၣ်ဖဲန့ၣ် ပှၤတဲဖျါတၢ်, ပှၤတဲဒၣ်ပှၤကၢ်န့ၣ်ဟီဒီး, ဒီးမုာ်တဟီဒီး ဒီပညီဒၢသးမၤကၠိရိညိအကလၢာ်ဝံၤသ့နၤ, မ့ၢ် တမျၢ်ဒူလီၤအံၤ တမျၢ်ဒူဟဲထီၣ်ထၢအီၤထံဖိကီၢ်ဖိသၣ်, ထၢကဲကဲက့, လီၤထးပယီၤလၢကျဲမုၢ်ကဲသယဲနမ့ၢ်, ပကိးကၢ်ထီၣ်တက့ၢ်ဆူပအိၣ်ဘၣ်အံၤမ့ၢ်, ဘိဘၣ်ဘိဘၣ်ဘိဘၣ်, တၢ်ဒ်အံၤ တၢ်ဖု ဖု ဖုဘံအဘျၢၣ်မး ဖုဘံအဘျၢၣ်ခါခဲအံၤ ခီမုၢ်ဒိၣ်, တမ့ၢ်အခီမုၢ်ဒိၣ်ဘၣ် ခီမုၢ်ဒိၣ်, ကလၢပှဲၤဆဲးကၢ ကလၢပှဲၤဆဲးကၢ တဲတဘၣ်ကၠီ, ကၠီ, ကၠီဝဲ, တဲဘၣ်န့ၣ် ကိးကျၢထူဘၣ်သဲကက့ၤမၢဖးလၢ်ဘၣ်ကၠီ. အဝဲယပှၤ, မၤမၤမၤ ကိးကသံၣ်သရၣ်, တဘၣ်နီတမံၤဘၣ်, တၢ်ဒုးတၢ်ယၤကၢ်လီၤ ပှၤကလုာ်အဂီၢ်လီၤ. ကသံၣ်သရၣ် ကသံၣ်သရၣ်, စ့မူ စ့မူ. တလိၣ်ဘၣ်လၢနဖုသုလီၤကဲယဲလီၤ, သးဟးဂီၤတဂ့ၤ, ပှၤကလုာ်အဂီၢ်ကၢ်အံၤလီၤ. ပာ်လီၤပိာ်မုၣ်န့ၣ် ပှၤဆါကျါန့ၣ်, လၢမဲာ်ညါ လၢန့ၣ်ခံဂၤမး ဖီၣ်တၢ်ပူၤလီၤဝံၤလံဧါ. ဟူပထံၣ်သ့ၣ်ညါ, အဃိသတးန့ၣ် ဒ်သိးတၢ်ရဲၣ်တၢ်ကျဲၤလၢတၢ်မၤကမၣ်တၢ်မ့ၢ် အန့ၣ်တဖီၣ်ဒီးသးစးဘၣ်. ပကီၢ်သူလ့ၤဟီၣ်ကဝီၤန့ၣ် တၢ်ဝဲန့ၣ်အိၣ်, ပပှၤကညီဖိန့ၣ်မၤတၢ်န့ၣ်အိၣ် တကးဒံးဘၣ်. လဲၤမၤတၢ်လၢထံအကီၢ်ဂၤ အဒိန့ၣ်လဲၤမၤတၢ်လၢ လဲၤကးလံၣ်အီၣ်ကီၢ်လၢဘီကီၢ်ဂၤ မ့ၢ်ပစံးယၤလီၤလၢ အမဲရကၤကီၢ် ကနၤဒါကီၢ် အီစထြ့လယါကီၢ်န့ၣ်အိၣ် အဝဲန့ၣ်န့ၣ် ဘၣ်ဃးဝဲဒၣ် ဒုၣ်ဒုၣ်တၢ်ပနီၣ် ဖံဘၣ်ခိၣ်တၢ်ပနီၣ် လံာ်ဘီလံာ်သူခိၣ်ကျီၢ်တၢ်ပနီၣ် တၢ်သ့ၣ်တဖၣ်န့ၣ်မ့ၢ်နီၤ ဒီးပာ်ဃုာ်ဝဲဒၣ်ဒီး KNDO နီၣ်တယၢ် အဃိန့ၣ်ဒီး ယဆှၢလီၤလၢ group န့ၣ် သုမ့ၢ်တထံၣ်ဘၣ်န့ၣ် ယကဆှၢန့ၢ်က့ၤသုလၢ အဝဲ personal တဂၤဘၣ်တဂၤစုာ်စုာ်မ့ၢ်နီၤ. မ့မ့ၢ်မ့ၢ် န့ၣ်ပာ်လၢသုးပယီၤလီၢ်လၤခဲလၢာ်လီၤမ့ၢ် ဒီးပတ့အဂၤဖးညါဒ် တၢ်ကီတၢ်ခဲအိၣ်ကလဲၣ် ယသးဝဲတလိၣ်ဘၣ်. အဝဲကွဲးလီၤဝဲ ဝံၤလံမီၢ်ကျိခိၣ်ခံ အဝဲသ့ၣ်န့ၣ် ကွဲးလီၤဝဲဒၣ်န့ၣ် တၢတခါန့ၣ် ကွဲးလီၤဝဲထဲန့ၣ် လံာ်ဘီတဘိန့ၣ်ထဲန့ၣ် ကွဲးလီၤဖဲနကွၢ်ကဒါက့ၤဖဲနမ့ၢ်ကွၢ်န့ၣ် ထံၣ်လီၤမး အဝဲသ့ၣ်န့ၣ် ကွဲးလီၤဖဲန့ၣ်ခဲလၢာ်လီၤမး. အဝဲယထံၣ်ဒၣ်ထဲအဆိလၢ မီကလံတံၢ် န့ၣ် အါယါန့ၣ်ထံၣ်အါလီၤက့ၤလီၤ သုမၤဆှၢလီၤတံၢ်က့ၤကဲဘၣ်သ့ၣ်န့ၣ် ဆှၢန့ၢ်ယၤလံမး. ကျိခိၣ်ခံ အဝဲကွဲးလီၤဝဲလၢ မီကလံတံၢ်တဘိန့ၣ် ထဲဝဲန့ၣ်ဒီး ဘျီလၢပှၤစိာ်အခွံဘိ ဘျီန့ၣ်ခွံဘိန့ၣ် တဘိန့ၣ် ခံကိးဘျဲၣ်မး ကွဲးလီၤ ခဲန့ၣ် နမ့ၢ်ကွၢ်ဒၣ် ယနထံၣ်လီၤမး ယဆိကမိၣ်နကွၢ်လီၤတံၢ်လီၤ ယတဲဘၣ်နၤဘၣ်. ဘၣ်